အဝဲ ဖါတံၢ်တဲ အိၣ်တဘျီန့ၣ်မး တၢ်ကိးကွံဂၤန့ၣ် တဲဖါတံၢ် တဲသီခါဖၠၣ်ဖဲလဲၣ်အိၣ်လဲၣ် နတဲပျးဝဲ လၢဘီကၠိထၣ်ဃိၣ်အူစ့ကံ အချီ အယိၤထိဝဲဒၣ် အယိၤထိပာ်ဝဲဒီး ပှၤမုၣ်ပှၢ်လၢ ဘၣ်ဒီးမုၣ်ပှၢ် အမုၣ်ပှၢ်လံ ဘၣ်ဒီးမုၣ်ပှၢ်ဟဲအီၣ်ဘၣ်ဝဲ အယိၤထိဝဲန့ၣ် အလဝါဟဲဒီး တၢ်လီၤမၢ်ညီ အတၢ်လီၤမၢ် ကလဲၣ်နတဲဟဲအီၣ်ဘၣ်ဝဲဘျီဒီး အပာ်လီၤအီၣ်ယပှၤယဲန့ၣ် အပာ်လီၤအီၣ်ယပှၤယဲန့ၣ် အပာ်ဝဲမ့ၢ်ဟဲရၤအီၣ်ဟဲရၤအီၣ်ဒီး အဝဲအီၣ်ဘၣ်လၢတီၤ အဝဲအီၣ်ဘၣ်ဝဲဘျီဒီး ကနၣ်ဝဲ အတၢ်ဆါစီၤယၤန့ၣ် အတၢ်ကိညၢ်ယၤ အတၢ်ကိညၢ်လီၤ တၢ်စီၤလီၤဒီး အဝဲဟဲအီၣ်ထးလီၤ အဝဲဟဲအီၣ်ထးဂၤ ဟဲအီၣ်ထးလီၤတဝီလီၤ တၢ်လီၤမၢ် အတၢ်လီၤမၢ် တၢ်လီၤမၢ် ပှၤန့ၣ် တၢ်မုၢ်ပှၢ်န့ၣ် နသ့ၣ်ညါယၤ ညါမ့ၢ် အအိၣ်ထံလုၢ်ထးမ့ၢ် တနီၣ်လဲၣ် တဲဝဲမ့ၢ် အိၣ်ထံလုၢ်တၢ်ထီၣ်မ့ၢ်ထးအိၣ်လိၣ်လိၣ် ဒီးမ့ၢ်ယနၢ်ဟူမတၤတဲပျးနၤလဲၣ် ဒီးအကစၢ်တဲအူစ့ကံ အအူစ့ကံတဲနီၤ ကလဲၤဆါနီၣ်တၢ်အိၣ်ကွံတၢ်န့ၣ် အကစၢ်တဲနီၤ အကစၢ်တဲလီၤနီၤ အူစ့ကံန့ၣ် နတဲ ဘီကၠိထၣ်ကလဲၣ် ဖဲဘီကၠိထၣ်တိၤ ဖုဃီဒီးအဃိၣ်လဲၤအိၣ် အဝဲလဲၤတ့ဒီး လဲၤအိၣ် တၢ်ကတ့ပာ်လဲၤအိၣ်လဲၤတရီးန့ၣ် အဝဲလဲၤအိၣ်ခိးအဃိၣ်ဒီး အဝဲအိၣ်န့ၣ်မး အဝဲန့ၣ်ဘၣ်ဃးလၢ ပှၤလိာ်ဝါဟဲန့ၣ် သရၣ်အိၣ်တဂၤ သုးခိၣ်မ့ၢ်လဲၣ် ကိးတဘၣ်ဘၣ်နီၤ အကဲကၠီအိၣ်တဂၤအိၣ်လၢ အအိၣ်ဝဲဒၣ်လၢ ယဲကိးဆၢသဝီ အဝဲတဲ ဘၣ်လၢပှၤလိာ်ဝါဟဲန့ၣ် တၢ်ကိးကွံဒီးအံၤတၢ်ဆၢ ဖဲမုၢ်ကိးဖါတံၢ် တဲဝဲဒၣ်တၢ်ကိးကွံတၢ်ဆၢ သီခါတဂၤန့ၣ် တၢ်ကိးကွံအထီတညဲၣ် အထိယိၣ်ဘၣ်ဃးဝဲဒ်န့ၣ် ပှၤအီၣ်ဘၣ်လိာ်ဒီးလိာ်ဝါဟဲအံၤ အဝဲတချုးလၢအဝဲယနၢ်ဟူအဝဲတဲဒံးဘၣ်န့ၣ် ယမၤနီၣ်ဃာ်ဝံၤလံလၢအဝဲပှၤတဲပျးလၢကိးဆၢတဂၤန့ၣ် တၢ်ကိးကွံဒီးကနဲကၠီဟီဝဲန့ၣ်တဲဝဲ ယတဲအီၤမ့ၢ်မၤတၢ်ကိးကွံတဖျၢၣ်န့ၣ် ကဘၣ်မၤကနဲကၠီဆဲလဲၣ် အဝဲတဲအဘၣ်တကိညါမး အဝဲဘၣ်လိာ်တဲဝဲဘၣ်လိာ်ယဲပှၤလိာ်ဝါဟဲ အဃိန့ၣ် ပှၤလၢအလိာ်ဝါဟဲ နးနးကျံၤကျံၤ အီၣ်က့ၤတပူၤတဘၣ်တပူၤတဘၣ်လၢဒီး အီၣ်စၢ်ပၠးဝဲမးနီၤ မ့ၢ်ဘၣ်လိာ်ဒီးဂ့ၤကီလီၤနီၤ ဒီး အဝဲဒၣ် နီၢ်ကီၢ်န့ၣ် လၢနဆံ နဒၢလီၢ်ပူၤန့ၣ် အဝဲနမၤမ့ၢ်ဘၣ်လိာ်ဘၣ်လိာ်နီၣ်လိာ်ဘၣ်ဒီး ကသံခါတခါခါကြၢးလၢန နမၤနုာ်မးနီၤ မ့ၢ်ဘၣ်အဝဲဒၣ်ဖဲ နဆံဆါကျိၤခိၣ်ထိးသ့ၣ် ကြၢးလၢနသူဝဲဒၣ်ကသံခါတခါခါမးနီၤ မ့မ့ၢ်လၢကသံသ့ၣ်ဝဲစၢတပၤန့ၣ် အါတက့ၢ်ပှၤမၤယါန့ၣ်မးနီၤ အန့ၣ်ဟီဒုးတမ့ၢ်တၢ်မၤလီၢ်လံၤဘၣ် ပှၤလၢအဘၣ်ဘၣ်လၢညါန့ၣ် အနးဘၣ်န့ၣ် မၤဘၣ်ဝဲမ့ၢ်မ့ၢ်လံကန့ၣ် အဝဲတဲပျးယါန့ၣ်မးနီၤ တၢ်ကိးကွံ ဝ့ၢ်ဒ်သိးဒီးတရ့သးယိၣ်န့ၣ် အိၣ်ဝဲကန့ၣ်ယလီၤ ဒ်သိးသိးလီၤ တရ့သးယိၣ်န့ၣ် တၢ်ကိးကွံတဖျၢၣ်န့ၣ် ကနဲကၠီန့ၣ် ပဘၣ်မၤဆဲးလဲၣ်နီၤ ဝါ မ့ၢ်တဖျၢၣ်ဒီးဘၣ်မၤကနဲကၠီလၢ တကိး အကိးဝါဒီး တကိး မၤကလီၤ ယဲၢ်မွဲနီၤအီၣ်ဘူၣ်ဝဲလဲၣ် ဆံဒီးဆံဒီး အန့ၣ်ဝဲလိာ်ဝါဟဲ အနးန့ၣ်ဂ့ၤ ဘၣ်ဘၣ်နီၤ လၢတၢ်သးသးပတုာ်လၢဆံၣ်ဒၢကျါန့ၣ်မး လၢ ဒၢလီၢ်ကျါန့ၣ်မး လီၤမၢ်ယၤ လီၤမၢ်လီၤ လီၤမၢ်လီၤကၠီနီၤ တၢ်ပှၢ်အံၤဖိသၣ်ဂ့ၤ အလိာ်ဝါဟဲ တၢ်ကိးကွံဒီးကနဲကၠီ လၢပအိၣ်တဂၤအံၤ မုၢ်ဂီၤဂၤအမုၢ်ကနီၤန့ၣ် တဘျီခံဘျီလီၤမး မၤန့ၣ်အီလံအိၣ်အံၤ ယအိၣ် မ့ၢ်အိၣ်ယၤ ယပာ်ဝဲယပုၢ်အိၣ်န့ၣ် ယဒိအကူ အီနဝံၤဃာ်နီၤ ယဝံၤဃာ် ယဒိလၢကူ ဘၣ်န့ၢ်ဖးယံာ် လီၤ, ပာ်လၢနံၣ်ခံနံၣ်ဘၣ်နီတမံၤဘၣ်, တနံၣ်ခံနံၣ်ဘၣ်နီတမံၤဘၣ်,